တၢ်ကတိၤဒိဘၣ်ဃးဝ့ၢ်တဝ့ၢ်လၢကစၢၢ်ဒီခိၣ်, မးသဲအဆၢဒိၣ် 5 အဆၢဖိ 14, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် မုၢ်တဒၢတသ့ဘၣ်. တူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ ပကမၤလိသကိးယ့ၣ်ၡူးအတၢ်သိၣ်လိအမံၤအကျါတခါလၢအမ့ၢ် ဝ့ၢ်တဝ့ၢ်လၢကစၢၢ်ဒီခိၣ်န့ၣ်လီၤ. တၢ်တဲပူဝဲအံၤ ဟ့ၣ်ပှၤတၢ်မၤလိလၢ ပအိၣ်မူဒုးဖျါထီၣ်တၢ်ဂ့ၤလၢဟီၣ်ခိၣ်ချၢ, ဒီးကဃၣ်လံလၢသကဲးပဝးလၢအအိၣ်ဒီးတီၢ်ပတီၢ်, ခီဖျိတၢ်ဟူးတၢ်ဂဲၤဒီးတၢ်နာ်ကသ့လၢကျဲဒ်လဲၣ်, ဒ်ပမ့ၢ်ပှၤပိာ်ကစၢ်ခရံာ်အခံတဂၤအသိးန့ၣ်လီၤ. တၢ်တဲပူဝဲအံၤ ပကထံၣ်န့ၢ်အီၤဖဲ မးသဲအဆၢဒိၣ် 5 အဆၢဖိ 14 အပူၤန့ၣ်လီၤ. ယ့ၣ်ၡူးစံးဝဲဒၣ်, သုဝဲဒၣ်အံၤ သုမ့ၢ်ဟီၣ်ခိၣ်အတၢ်ကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢ ဒီးပာ်လၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့မ့ၢ်ပာ်အီၤလၢမ့ၣ်အူဒၢအလီၢ်ဖီခိၣ်, ဒီးမ့ၣ်အူဒၢန့ၣ် ဟ့ၣ်ထီၣ်တၢ်ကပီၤ လၢပှၤအိၣ်လၢဟံၣ်ပူၤခဲလၢာ်အဂီၢ်လီၤ. ဒ်န့ၣ်အသိး, သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ, ဒ်သိးအကထံၣ်သုတၢ်မၤဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်လီၤ. တၢ်သိၣ်လိဘၣ်ဃးဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်အံၤ ဟ့ၣ်ပှၤတၢ်မၤလိအရ့ဒိၣ်တဖၣ် တၢတထံၣ်လၢအမ့ၢ်ဝဲ အိၣ်မူဖျိဖျိဖျါဖျါန့ၣ်လီၤ. ဖံလံးပံးအဆၢဒိၣ် 2 အဆၢဖိ 15 စံးဝဲ, တုၤနုၤတစု သုကကဲထီၣ်ပှၤလၢအတၢ်ကမၣ်တအိၣ်, ဒီးစီဆှံဝဲ ဒ်ယွၤအဖိလၢအလၢအပှဲၤတဖၣ်, လၢအအိၣ်မူလၢပှၤတတီတလိၤ, ဒီးပှၤလၢအပှဲၤဒီးတၢ်ဒဲးဘးတဖၣ်လၢအဟီၣ်ခိၣ်ချၢန့ၣ်လီၤ. သုကဘၣ်ကပီၤထီၣ်လၢအဝဲသ့ၣ်အကျါ, ဒ်ဆၣ်တဖၣ်ဒုးကပီၤထီၣ်မူခိၣ်အသိးန့ၣ်လီၤ. ဒ်ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်, ဒီးဘၣ်တၢ်ထံၣ်အီၤလၢအခိၣ်အဃၢၤကိးဂၤဒဲးအသိး, ပှၤလၢစူၢ်က့ၤနာ်က့ၤခရံာ်တဖၣ် ကြၢးအိၣ်မူဖျိဖျိဖျါဖျါ ဒီးတီတီလိၤလိၤ, လဲၤအတၢ်ဟူးတၢ်ဂဲၤလီၤဖျါထီၣ်အတၢ်စူၢ်တၢ်နာ်န့ၣ်လီၤ. စီၤဒၤနံးယ့လး မ့ၢ်ပှၤတဂၤလၢအဃ့ထုကဖၣ်ဆူယွၤအိၣ်ဖျိဖျိဖျါဖျါ, ဆၢကတီၢ်ဖဲစီၤပၤဟ့ၣ်လီၤတၢ်ကလုၢ်လၢ တဘၣ်ဘါထီၣ်ဒီးဃ့တၢ်လၢကစၢ်အဂၤဒၣ်လဲာ်, ပကထံၣ်န့ၢ်အီၤဖဲလံာ်ဒၤနံးယ့လးအဆၢဒိၣ် 6, ဒီးအိၣ်မူဖျါထီၣ်ဝဲ အကစၢ်ဒၣ်ဝဲအတၢ်စူၢ်တၢ်နာ်ဖျိဖျိဖျါဖျါန့ၣ်လီၤ. လၢတၢ်အိးထီၣ်ပသးအပူၤ, မ်ပကဃုထံၣ်ယွၤအတၢ်န့ၢ်ကျဲ လၢပကအိၣ်မူ ဒုးနဲၣ်ဖျါထီၣ်ပတၢ်နာ်ဖျိဖျိဖျါဖျါ ဒီးတီတီလိၤလိၤန့ၣ်တက့ၢ်. ဒ်ယ့ၣ်ၡူးစံးတ့ၢ်ဝဲ, ဝ့ၢ်တဝ့ၢ်လၢတၢ်သူၣ်ထီၣ်အီၤလၢကစၢၢ်ဒီခိၣ်အသိး, မ်ပကဃ့သကိးတၢ်မၤစၢၤလၢယွၤအအိၣ်, ဒ်သိးပလီၣ်ဖျါထီၣ်တၢ်ဒီဝံၤဒဲးဘး ဘၣ်ဃးတၢ်အဲၣ်ဒိးတၢ်မ့ၢ်တၢ်တီလၢပှၤဂၤထံၣ်အီၤသ့ လၢပတၢ်အိၣ်မူပူၤကသ့တကျဲဒ်လဲၣ်န့ၣ်တက့ၢ်. တၢ်မၤလိခံထံၣ်တထံၣ်မ့ၢ်ဝဲ, ကဲန့ၢ်တၢ်ဒီဝံၤဒဲးဘး. 1 တံၤမသ့းအဆၢဒိၣ် 4 အဆၢဖိ 12, စံးဝဲလၢ တဘၣ်ပျဲပှၤနီတဂၤကွၢ်တလီၤနၤ, မ့ၢ်လၢနမ့ၢ်ပှၤသးစၢ်အဃိန့ၣ်တဂ့ၤ. မ့မ့ၢ်ကဲထီၣ်တၢ်ဒီဝံၤဒဲးဘးလၢပှၤစူၢ်က့ၤနာ်က့ၤတၢ်တဖၣ်အဂီၢ်, လၢတၢ်စံးတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, ဒီးတၢ်စီတၢ်ဆှံအပူၤန့ၣ်တက့ၢ်. ပှၤနာ်ခရံာ်တဖၣ် ဘၣ်တၢ်ကိးအီၤဒ်သိး ကအိၣ်မူကဲထီၣ်တၢ်ဒီဝံၤဒဲးဘး, ဘၣ်ဃးယွၤအတၢ်အဲၣ်ဒိး အတၢ်မ့ၢ်တၢ်တီန့ၣ်လီၤ. လၢစီၤယိၤသးအဂ့ၢ်တဲဖျါအပူၤ, အဝဲမ့ၢ်ပှၤတဂၤလၢအသးတီဒီးကစၢ်ယွၤ, ဒီးအိၣ်မူလၢတၢ်တီတၢ်လိၤအပူၤ, ဖဲလၢဘၣ်သဂၢၢ်တၢ်မၤကွၢ်အမံၤအကလုၢ်ဒၣ်လဲာ်, ပကထံၣ်န့ၢ်အီၤဖဲ လံာ် 1 မိၤၡ့အဆၢဒိၣ် 37 တုၤ 50 န့ၣ်လီၤ. အဝဲဒုးနဲၣ်ဖျါထီၣ်ဝဲ အတၢ်အိၣ်မူကဲဒီဝံၤဒဲးဘးန့ၣ်လီၤ. လၢတၢ်ဆီၣ်လီၤပသးအပူၤ, မ်ပကလူၤထွဲကစၢ်ယွၤအတၢ်န့ၢ်ကျဲ လၢတၢ်မၤခဲလၢာ်အပူၤန့ၣ်တက့ၢ်. ဒ်ယ့ၣ်ၡူးစံးဝဲဒၣ်, ဝ့ၢ်တဝ့ၢ်အိၣ်သူၣ်လီၤသးလၢကစၢၢ်ဒီခိၣ်အသိး, မ်ပကဂုာ်ကျဲးစၢးအိၣ်မူကဲတၢ်ဒိဂ့ၤလၢပပှၤတဝၢအပူၤ, ခီဖျိပတၢ်အိၣ်မူတီတီလိၤလိၤ, ဒီးတၢ်ပာ်သးလၢအဂ့ၤ, ဒီးဟ့ၣ်ခီလီၤဖျါထီၣ်အတၢ်အဲၣ်, ဒီးစိကဖီထီၣ်မံၤလၤသးကပီၤဆူပှၤဂၤန့ၣ်လီၤ. တၢ်ကတိၤလၢခံကတၢၢ်, တနံၤအံၤ မၤလိဃုထံသမံသမိးတၢ်ဂ့ၢ်ဘၣ်ဃး ဝ့ၢ်တဝ့ၢ်လၢအိၣ်သူၣ်လီၤသးလၢကစၢၢ်ဒီခိၣ်, ဒီးတၢ်နီၤဖးတၢတထံၣ်မ့ၢ်ဝဲ တၢ်အိၣ်မူဖျိဖျိဖျါဖျါ, ဒီးခံထံၣ်တထံၣ်မ့ၢ်ဝဲ တၢ်အိၣ်မူကဲဒီဝံၤဒဲးဘးခီဖျိ ပတၢ်စူၢ်တၢ်နာ်ဒီးတၢ်ဖံးတၢ်မၤအပူၤန့ၣ်လီၤ. ပမ့ၢ်ဘၣ်သဂၢၢ်တၢ်တာ်တၢ်ဒီးပှၤ လၢအမ့ၢ်တၢ်ပျံၤတၢ်ဖုး တၢ်သးဒံဝဲဒံဝီ ဒီးတၢ်လ့ပစီတဖၣ်သနာ်က့, ပကနၣ်သကိးကစၢ်ယွၤအတၢ်အဲၣ်လၢတကဒံကဒါဘၣ်, မၤယိးထီၣ်ပတၢ်စူၢ်တၢ်နာ်, သုးဘူးပသးဆူယွၤအအိၣ်, ဒီးနာ်အတၢ်အၢၣ်လီၤအီလီၤတဖၣ်တက့ၢ်. ပဃ့ဘါထုကဖၣ်စ့ၢ်ကီးလၢ ပှၤလၢအဂဲၤလိာ်ဒ်သိး အကကပီၤထီၣ်ဆံးဆံးတဖၣ်အဂီၢ်, ဒ်သိးအဝဲသ့ၣ်ကသ့ၣ်ညါဝဲလၢ ထီဘိန့ၣ် ယွၤတူၢ်လိာ်ပှၤလၢအပီၢ်ယၢ်လီၤက့ၤအသးတဖၣ်လီၤ. ဆၢမုၢ်လၢ်လၢနကတူၢ်လိာ်ကစၢ်ခရံာ်လၢနသးပူၤ, ဒီးပျဲတၢ်ကပီၤဖျါလၢနပူၤကိးနံၤဒဲးတက့ၢ်. စံးဘျုးဘၣ်သုလၢသုနုာ်လီၤဒိကနၣ်တၢ်ဆိၣ်ဂ့ၤကလုၢ် The Blessed Voices အံၤန့ၣ်လီၤ. ပမုၢ်လၢ်လၢတၢ်တဲပူအံၤ ကကဲထီၣ်တၢ်ဆိၣ်ဂ့ၤဆိၣ်ဝါအမံၤလၢသုဂီၢ်လီၤ. ဝံသးစူၤ like, share ဒီး subscribe ဘၣ်တက့ၢ်. ဟ့ၣ်ခီဟ့ၣ်နီၤသုတၢ်ဆိကမိၣ် ဒီးတၢ်ဟ့ၣ်ကူၣ်ဟ့ၣ်ဖးလၢလါအံၤ, လၢနကကဲထီၣ်ဝ့ၤတဝ့ၤလၢကစၢၢ်ဒီးခိၣ်ကသံတကျဲဒ်လဲၣ်န့ၣ်တက့ၢ်. ပကထံၣ်လိာ်ကသးလၢခံတဘျီ, ဒီးမ်သုကမ့ၢ်ပှၤလၢအအိၣ်မူ ကဲတၢ်ဒိကတဲာ်ဘၣ်လၢဟီၣ်ခိၣ်ချၢန့ၣ်တက့ၢ်. ယွၤကဆိၣ်ဂ့ၤဘၣ်သုကိးဂၤဒဲး.